ခွဲး ဖိသၣ်လၢတဂၤပလၢက နကဖိသၣ်မ့ၢ်အကျၢၤယၤ နကလၢဖိသၣ်န့ၣ် အကျၢၤအတဲနၤ ယတတီလီၤ နကလၢ ပှၤဂၤဒိၣ်သ့ၣ်န့ၣ် အတဲလၢဘၢသ့ၣ် မ့ၢ်ယၤ ကလၢကစီ ရဝါ ယဲ နတထံၣ်စီၤဒၤယၤ ဒီးပှၤတဲအိၣ်တဂီၤတဲဖျၢၣ်န့ၣ် နသ့ၣ်ညါယၤ သ့ၣ်ညါလၢအဂ့ၢ်အကျိၤ ပှၤတဲအသးပှၢ်တအဲၣ်ဘၣ် တဲနၤ ကလၢဖိသၣ်န့ၣ်အကျၢၤဘၣ် ယၤ တၢ်လၢဖိသၣ်မ့ၢ်တဲယုာ်တတီလီၤ တဲပှၤသးပှၢ်တအဲၣ်န့ၣ် တဲပှၤသးပှၢ်တအဲၣ်ဘၣ်လီၤ တဲယုာ်တတီလီၤ ပကစးစၢ်ဘၣ်န့ၣ် ပမ့ၢ်ကယံာ်လီၤ ပတသ့ၣ်ညါဘၣ်လီၤ ရဝါ ဘၣ်လီၤတံၢ် လၢစီၤဒၤဂ့ၢ်အကျိၤဒီး တအဲၣ်ဒိးသ့ၣ်ညါဘၣ် လၢအအိၣ်တၢ်လီၢ်ဒ်သိးဟးထီၣ်လီၤလၢနထံၣ်ယၤ နလဲၤကျဲတဘိတိၢ်တိၢ်ဒ်နလဲၤကနလဲၤကနနသ့ၣ်ညါလီၤ လၢတကျၢၤဒီးယလီၤ ပမ့ၢ်ကတၢ်ဘျၢလီၤ ဖိဒိၣ်ခွါပကလဲၤဆှၢနီၤ မ့ၢ် နမၤလီၤ နမၤဒုးတၢ်လၢပကျဲ နသ့ၣ်ညါပဂ့ၢ်ဘၣ်န့ၣ် သ့ၣ်ညါနသုဂ့ၢ်ကဲလၢၤဘၣ်. နကလဲၤမၤသံစီၤဒၤန့ၣ် တၢ်လၢတညီဘၣ်နီၤ. စီၤဒၤန့ၣ် နမၤသံအီၤတန့ၢ်ဘၣ်. ဝဲဒၣ်အီၣ်တၢ်ကျဲပတၢ်ကိၢ်လံမ့ၢ် ပကလီၤလးတမံၤမ့ၢ် ကျဲလၢဝဲဘၣ်တမံၤဘၣ်. သုမ့ၢ်ကျဲန့ၣ် သုက့ၤလီၤလၢခံန့ၣ် ဂ့ၤလီၤကတၢၢ်တၢၢ်လီၤ. ပဟဲဒၣ်တမ့ၢ်ပကက့ၤလၢခံဂီၢ်, မ့ၢ်မ့ၢ် ယတဲနၤ နမ့ၢ်တအဲၣ်ဒိးသံအီၤန့ၣ် ကံၣ်န့ၣ်ပကျဲ. ဒီးယတဲနသ့ၣ်မ့ၢ်ကနၣ်အီၤဒီး ယကံၣ်န့ၢ်နသုကျဲဒၣ်ဘၣ်. ကျဲပျဲကျဲပလၢ အခီၣ်ကၠိရၣ်, ရၣ် ဆိကမိၣ်လီၤဘ့ၣ်ဃဲးဒီး, မ့ၢ်တဃဲးမနုၤလဲၣ်, နတၢ်အိၣ်ဒီဂၤညါ ဒ်အီၤကဲပလၢ, ဒ်သိးတဲဒီး စီၤဒၤနမၤသံကလီၤလးန့ၢ်ဘၣ်. နဒ်နၤနကျီတတလံၤသ့, နတၢ်ကျိၤနသ့ၣ်ညါဒီး, နတနာ်နသရၣ်, ဒ်အီၤဒီးနၤ တကိးဘၣ်. ဒီးနဆိကမိၣ်ကွၢ်မး ပကလဲၤမၤသံအီၤမး တဟဲတဲကျဲဘၣ်ဒံး တမ့ၢ်ကလီကလးဘၣ် နဆိကမိၣ်ကွၢ်မ့ၢ်ထံမး. တၢ်လၢပှၤကညီန့ၣ်နီၤ, ပမၤညီကွဲးအိၣ်, နတသ့ၣ်ညါ, သ့ၣ်ညါဘၣ်ဒီး, တၢ်လၢပှၤကညီန့ၣ်, အဂ့ၤအိၣ်တၢ်ပလီၢ်တခါလီၤ. တၢ်ပလီၢ်မ့ၢ်တအိၣ်ဘၣ်န့ၣ် အသံညီလီၤ. အတၢ်ဂ့ၤဂ့ၤဘၣ်က့ၤ အတၢ်ပလီၢ်မ့ၢ်အိၣ်ဘၣ်ဒီး အသံသ့သး, နတဲမးယနီၣ်ဘၣ်ဒီးမ့ၢ်ဒီး, လံမ့ၢ်ကဲပဒဲဒ်, ဒ်ဝဲဒ် စီၤဒၤဃုတဘၣ်ဒီးမ့ၢ်ဝဲလဲၣ်, ပှၤတဲအံၤဒီး ဖိသၣ်တဲဝဲယဲဒီး, အအိၣ်ဖဲတဝီဖျၢၣ်အံၤဒီး, ဃုလဲၤလၢဃုတဘၣ်ဘၣ်. ယတဲနၤဝံၤလံ နဃုအန့ၣ်တညီဘၣ်, တၢ်ဖးဃုအမး တၢ်ဟဲပျဲသ့ၣ်ညါဘၣ်ဒံးဧါ. သုဟဲတုၤယခီၣ်ထံးလံဒီး သုတဲလၢသုတထံၣ်ယၤဒံးဘၣ်, သုဟဲဃုယၤန့ၣ်ဘၣ်လဲၣ်. စးနီၣ်ခဲလၢာ်မး ပထံၣ်နၤလီၤမုၢ်က, သုဟဲဃုယၤန့ၣ် ယသ့ၣ်ညါ, တၢ်မ့ၢ်သးယအိၣ်ခိးသုဖဲလီၤ သုဃုယၤ, သုတဟဲဃုယၤဖဲ သုဟဲဃုလၢဃၣ်ဃၢၤ, သုဟဲဃုဖဲဒီး သုထံၣ်လံ သုသ့ၣ်ညါလၢယၤဒံးလီၤ မၤဘၣ်ယဘၣ်. တအိၣ်နၤလံဒုး ဆိကမိၣ်ဒီး ယတတဲလံတဲလီၤလၢၤဘၣ်, ဆိကမိၣ်ဒုးဘၣ်မၤထီၣ်ကပၤနီတပၤ, ဘၣ်ဃုန့ၢ်ဖးယံာ်ဒီးလဲၣ်. မ့ၢ်ဝဲ, ယၤယကမၤထီၣ်ကပၤမးတကးဘၣ် ယကမၤလီၤအသွံၣ်နီၢ်ဆိဒံး. နသုခံဂၤစးထီၣ်ကပၤန့ၣ် ဆိကမိၣ်ယဲ, နမၤသ့ဖဲမၤကၢ်သ့ၣ်မၤကၢ်ဝါလီၤ. နၤနာ်က့သ့ၣ်သ့ၣ်ဝါနာ်က့သ့ၣ်, နမၤအကဲထီၣ်တုၤဖဲဖးဆးလီၤ. နသုတၢ်ပှၤကညီအိၣ်ပှဲၤန့ၣ်လီၤမ့ၢ်ဧါ. နလဲၤသ့ၣ်ညါအံၤလဲၣ်စး, ယမ့ၢ်မၤမ့မ့ၢ်ကဲထီၣ်ဖးဆးန့ၣ်, ယကလံၤမ့ၢ်ဘၣ်သ့ၣ်ကၢ်ဝၣ်ကူၣ်န့ၣ် နသ့ၣ်ညါယဲလဲၣ်. နသုမၤလိတၢ်ပှၤကညီသရၣ်န့ၣ်, မ့ၢ်ဝဲဒၣ်ယပျဲၢ်လီၤမး, အဟဲမၤလိသးလၢယအိၣ်အံၤလီၤ. တၢ်ဃိန့ၣ် ယပျဲၢ်အပျဲၢ်ဒီးယသ့ၣ်ညါဝဲ. မ့ၢ်ကဲဒုး, ပတၢ်ဆိကမိၣ်ဒုးကမၣ်လံ. သရၣ်ယတဲနၤ ဖဲဒၣ်ကမၣ်လံတဲနၤ. မ့ၢ်ကဲတၢ်လၢယလိၣ်ဘၣ်သးဒုး, တကဲန့ၣ်ယၤလၢၤဘၣ်, ဘၣ်က့ၤခီလီၤလီၤ. တလိၣ်သးဆံးဘၣ်, နသုမိၣ်သးမၤသံယၤမ့ၢ်ဧါ. ယအဲၣ်ဝဲမၤသံယၤန့ၣ်တန့ၢ်နီတမံၤဘၣ်နာ်က့သ့ၣ်, ပှၤကမၤသံယၤလီၢ်ကျဲန့ၣ်အိၣ်တခါလီၤ. ဒီတဘ့ၣ်န့ၣ် နစုၣ်ဃာ်လၢတၢ်သွံၣ်ကျါနွံနံၤနွံနၤန့ၣ် နသုဟဲဆဲးန့ၣ်ယသံလီၤ. စီၤဒၤ, မၤမ့ၢ်နတဲဖျါလဲၣ်, ဒီးနတဲဖျါလၢနဂ့ၢ်နကျိၤနဆိကမိၣ်ဘၣ်ယၤလဲၣ်. ပကမၤက့ၤယၤလၢနလီၢ်န့ၣ် ကအိၣ်တဂၤဂၤယၤ နဆိကမိၣ်ထံဧါ. ဒီးတၢ်ဂ့ၤတၢ်ဝါဒီး အဂၢၢ်ကျၢၤအိၣ်ဖဲနအိၣ်ဒီး, နမ့ၢ်တအိၣ်လၢၤဘၣ်ဒီး တၢ်မုာ်တၢ်ခုၣ်အိၣ်လၢၤဝဲလဲၣ်. ယအိၣ်မးတၢ်မုာ်တၢ်ခုၣ်အိၣ်တမ့ၢ်ဘၣ်. တၢ်မုာ်တၢ်ခုၣ်အိၣ်မးယအိၣ်ဟီ. တၢ်ဃိန့ၣ် ယတအိၣ်လၢၤဘၣ်သ့ၣ် တၢ်မုာ်တၢ်ခုၣ်ခါန့ၣ် အတလီၤမၢ်ဘၣ်. တၢ်မုာ်တၢ်ခုၣ်အိၣ်နၤသ့ၣ် ပှၤမ့ၢ်တဖီၣ်ဂၢၢ်ဘၣ်ဒီး ကဂၢၢ်ဝဲလဲၣ်. ဖီၣ်ဂၢၢ်အဃိန့ၣ်ဒီး အဝဲဂၢၢ်, နမ့ၢ်တအိၣ်လၢၤဘၣ်ဒီး ကဂၢၢ်ကျၢၤလၢၤဝဲလဲၣ်. ယဖီၣ်ဂၢၢ်ဃာ်တၢ်မုာ်တၢ်ခုၣ်နာ်က့သ့ၣ် နလဲၤထံၣ်အဂၢၢ်ကျၢၤဖဲလဲၣ်. ပှၤတဖၣ်အံၤ အအိၣ်ဘၣ်ဂၢၢ်အံၤ, အဘၣ်ဟဲလူၤယၤတုၤလၢလၢညါန့ၣ်. မ့ၢ်လီၤ, စီၤဒၤမ့ၢ်အိၣ်န့ၣ်, အမ့ၢ်ဂၢၢ်န့ၣ်ဂၢၢ်တဂၢၢ်ဘၣ်သ့ၣ်အိၣ်ဒီးဒုညါ. ဝဲဒၣ်သ့ၣ်တအိၣ်ဂၢၢ်ဘၣ်ယံၤဘၣ်, ပှၤဃၣ်ဃၢၤတမိၣ်သးကူၣ်တဂၤကူၣ်တဂၤလဲၣ်. န့ၣ်နလဲၤထံၣ်အဂၢၢ်ကျၢၤဖဲလဲၣ်. နထံၣ်ယၤအီၤ ဘၣ်ဟူးဘၣ်ဂဲၤဒီဒူၣ်ညါ. တၢ်ဃိန့ၣ် ယမ့ၢ်တအိၣ်လၢၤဘၣ်ဒီး ကဂ့ၤဒီးကဂၢၢ်ဒီးတမံၤမံၤမး ယဆိကမိၣ်. ကိးမုၣ်မဟါကလံၤဟဲ မူခိၣ်စူၤလီၤဝါဒံးဒီးနၤဘၣ်လဲၣ်. ကိးမုၣ်တၢ်ဂ့ၢ်မဟါဖးန့ၣ် နတသ့ၣ်ညါဧါ. တကိးမုၣ်ပတသ့ၣ်ညါဘၣ်အဃိန့ၣ်ဒီးပစံးနၤ. တၢ်ကဲအသးဖဲမဟါကနၣ်မၤသံအီၤဂ့ၤဖိနၤန့ၣ်လံမး. နတဲန့ၣ် နမိၣ်သးတဲဝဲမၤသံစီၤဒၤလံန့ၣ်, ဒီးတကိးမုၣ်ဝဲမၤသံစီၤဒၤလံဒီး, ဝဲမၤသံအီၤန့ၣ် ကျဲးစၢးလီၤ နသုတသ့ၣ်ညါဘၣ်န့ၣ် ဟးတဲကြၢးအံၤန့ၣ်တဂ့ၤ. ဝဲမၤသံအီၤန့ၣ်ယၤလၢယတလါ နလဲၤမၤသံစီၤဒၤန့ၣ်ကျဲယဲန့ၣ် နဟဲအူပြိတဂ့ၤ. ဝဲဒီးဝဲမၤသံအီၤန့ၣ်အီၤမး တၢ်မၤဒ်သိးလၢအသံန့ၣ်န့ၣ် အကစၢ်တဲပၠးအီၤလီၤမး, အဃိန့ၣ် ဝဲဒၣ်သ့ၣ်မၤသံအီၤလံ. အံၤမ့ၢ်ဧါ. ကိးမုၣ်မံၤညါန့ၣ်ဒုး တၢ်လီၢ်ဖဲယအိၣ်တဘူၣ်လၢၤဘၣ် ကပျီအိၣ်ဂ့ၤတၢ်လီၢ်လီၤ. တၢ်ကိးမုၣ်န့ၣ်လၢပျီအိၣ်လီၤ. ဘၣ်က့ၤအိၣ်ဂ့ၤလၢယဖုတၢ်လီၢ်လီၤအသး. ကိးမုၣ်မံၤညါန့ၣ် ကဟံးန့ၢ်အဆီဒံးဒီးကသံၣ်ဒံးမး. တၢ်မၤမနုၤလၢတကိးမုၣ်လီၤ. ယကကွဲးဆၢန့ၢ်ယဖုလံမး ယကက့ၤအိၣ်ဒီးယဖု. မ့ၢ်ကက့ၤဟံးန့ၢ်နၤ. ယသးကိးမုၣ်တၢ်နဖုမ့ၢ်ဧါ. ယတဲနၤလၢယကကွဲးန့ၢ်ယဖုလံအီၤ နဟ့ၣ်ယၤမနုၤတခါအံၤလဲၣ်. နကကွဲးဆၢလၢလံာ် နဘၣ်လဲၤဖးယစ့ နမ့ၢ်တဲလၢဖိန့ၣ် နတဲခါဝဲနၢ်ဟူခါအံၤလီၤ. နသုတဲနၢ်ပၢၢ်လဲၣ် ကိးမုၣ် နတဲတခါအံၤန့ၣ် ဝဲတဲခါဝဲနၢ်ဟူခါအံၤလီၤ. ကိးမုၣ်ယဖိဟဲ ယကလဲၤတဲတၢ်ချၢဆိဖိလီၤ. တကိးမုၣ် တကိးမုၣ်အနၤဘၣ်လီၤ ဟးတဲတၢ်တဂၤလၢ်. တဲတဂၤတမ့ၢ်ဘၣ် တဲလၢအကညီတဂၤတဲတၢ်လၢဖိ, ဖိနဖုမ့ၢ်အကၠီဖိလၢယသးလီၤ. Hello တၢ်လၢမုၢ်, တၢ်လိၣ်မံၤမံၤဧါ. Hello ဖု ယကက့ၤဟးလၢနအိၣ်ဧါ. တကိးမုၣ်, တၢ်တိၢ်ယဖုတဲအသီၣ်တကွၢ်တဲဒီး. နသ့ၣ်ညါခါလၢ က့ၤအလဲၤသးဖဲယစ့လံဒီး.